ဆှၢကါဒၣ်ဖဲ ပမၤလီၤဖးတဂၤဒီး ကစၢ်ယွၤဒိၣ်မးန့ၣ် ဟါလ့လူယၤ ဖဲကစၢ်ယွ ကစၢ်ယွၤ ကစၢ်ယွၤ ပူၤဂၤ နီၢ်ကစၢ်မိၢ်လၢ မိၢ်ဂ့ၤထါအိၣ်ဂၤ ကစၢ်ယွၤ ဒ်န့ၣ်အဝဲ ကစၢ်ယွၤ မၤလိထူဝံၤမဲာ်ဆှးဒီးတၢ် ကစၢ်ယွၤကလဲၤမၤထူဝဲ ကစၢ်ယွၤတအ့ၣ် လိကစၢ်ယွၤအ့ၣ်ဝဲဒီး ကစၢ်ယွၤ ယိၤစၢ်ဝဲ ကစၢ်ယွၤကိးဂၤ ကစၢ်ယွၤ ကစၢ်ယွၤမ့ၢ်မ့ၢ်ဝဲဂၤတခီတပျံၤ ကစၢ်ယွၤ မ့ၢ်ဂဲၤသဲးဝဲ မ့ၢ်ဘျဲးဂၤဒ်ဒီးနၢ်ခီဒ်နၢ်စၢ် ကစၢ်ယွၤ ဒီးအဝဲဖဲဆၢကါ မ့ၢ်ဘျဲးဂၤကါလၢယ့ၣ်ၡူးခရံာ် ကစၢ်နစရ့မး ဒီးစူၢ်ဂံၢ်ဘၣ် မ့ၢ်ဒီးမ့ၢ်စယဲ ကစၢ်ယွၤအဲၣ်ဒီး မ့ၢ်ဒူၣ်ဒီးဒိၣ်ဒီးကါလၢဒီးနၢ်စၢ်ဖဲလီၤ ကစၢ်ယွၤမ့ၢ်စိက့ၤဂၤဒီးပတၢ်ပူၤက့ၤဂၤ ကစၢ်ယွၤ လၢဒီးကျၢၢ်မုၢ် ကစၢ်ယွၤမ့ၢ်က့ၤဝဲဂၤဒီး ကစၢ်ယွၤ ကစၢ်ယွၤကအါလီၤပမၤပဖီပျံၤဝဲဒၣ်ဒီး ပလါဆူထီၣ်ပခိၣ်လၢ် ဂိၣ်ကၠိဂိၣ်ခီ နမဲာ်ဖီပျံၤဝဲ ကူမဲာ်ကူကၠဲ ကစၢ်ယွၤ ကစၢ်ယွၤကအါထီၣ်ဒၣ်လၢပကဲယ့ၣ်ၡူးခရံာ်မ့ၢ်လီၤ. အၤမ့ၣ်. တနံၤအံၤယကပျဲလၢကစၢ်ခရံာ်ကပျဲလၢပှၤကညီ, ကနၣ်ပှၤကညီစ့ၢ်ကီးန့ၣ်မ့ၢ်ဧါ. လံာ်စီဆှံတဲဝဲဒၣ်လၢ ပှၤလဲၤက့ၤကွၢ်လၢန့ၣ်လီၤ, ဒီးကကဲထီၣ်စံးဘျုးစံးဖှိၣ် ဒီးကကဲတၢ်ဘျုးတၢ်ဖှိၣ်, ကဲထီၣ်သးခုဖးဒိၣ်လၢအဂီၢ်မးလၢမ့ၢ်ဟဲတဲကတိၤကလုၢ်ကထါလၢမ့ၢ်စ့ၢ်ကီး. Okay, I want to bring greetings, bring hi to you from our church in America. ဒီးအဝဲဒၣ်ပဟဲလၢကီၢ်အမဲရကၤလီၤ. အဃိန့ၣ် ပဟဲ ဟဲထါနၤလၢ ကီၢ်လၤဝါကီၢ်စ့ၢ်ကီးမး ကဲစ့ၢ်ကီးလၢ เอา การทักทายจากอเมริกามาฝากด้วยเนาะ Yeah, some of you know that a couple of years ago, our church people come to visit the church right here. ဒီးလၢတဘျုးနံၣ်အပူၤကွံာ်န့ၣ် ပတၢ်အိၣ်ဖှိၣ်ဖိလၢကီၢ်အမဲရကၤန့ၣ် ဟဲဟးအိၣ်ဘၣ်စ့ၢ်ကီးတၢ်အိၣ်ဖှိၣ်စ့ၢ်ကီးလီၤ. We are long time friends with John Pina. အဃိန့ၣ် ဝဲဒၣ်န့ၣ် ပကဲမူကဲတကိးသးယ့လံ လီၤဆီဒၣ်တၢ်ယမံၤပှၢ်လီၤ. So it's so joyful to see you all, to worship together. ဒီးဆူမဲာ်သးခုဒီးဆူမဲာ်သးဘျၢလၢပန့ၣ် ဟဲဘူၣ်ထီၣ်ဘါယွၤဘၣ်စ့ၢ်ကီး. Even though we are from different countries, but we worship the same true God, our Savior, Jesus Christ. ပကအိၣ်နာ်က့လၢထံကီၢ်လၢလီၤဆီနာ်က့လီၤ, ဒ်သိးဝဲဒၣ်ပအိၣ်လၢကီၢ်ကၠီၣ်တဲၣ် ဝဲဒၣ်အိၣ်လၢကီၢ်အမဲရကၤနာ်က့န့ၣ် ဘၣ်ဆၣ်ပကဘူၣ်ထီၣ်ပာ်ထီၣ်ကစၢ်ယွၤတဂၤဃီလီၤ. My prayer is that the Holy Spirit will anoint you, including me, and will renew us today. ဒီးယတၢ်ထုကဖၣ်န့ၣ်မ့ၢ်ဝဲဒၣ်ဒ်အံၤမး, အဲၣ်ဒိးလၢယွၤစီဆှံန့ၣ် ကအိၣ်ဒီးပှၤဒီးထီၣ်ဝဲပဆူမဲာ်သးတဲာ်လၢပှၤန့ၣ်. God is wonderful. God is powerful. He's a mighty God. ကစၢ်ယွၤန့ၣ် ပကစၢ်ယွၤန့ၣ် မ့ၢ်ကစၢ်ယွၤလၢအဒိၣ်ဒီးလၢပှဲၤဒီးစိကမီၤ. Amen. Okay, the Bible I want to share with you today is just in the Psalm, the 119, verse 105. ဒီးကစၢ်ယွၤကလုၢ်ကထါလၢကဟဲတုၤပှၤတဂီၤညါအံၤ အဲၣ်ဒိးတဲဘၣ်နစုန့ၣ် မ့ၢ်ဝဲဒၣ် ထါစံးထီၣ်ပတြၢၤ, ထါစံးထီၣ်ပတြၢၤအခိၣ် 119 ဆၢဖိ 105. Okay, Psalm 119, verse 105. สดุดีบทที่ 119 ข้อ 105 นะครับ Okay, I will read in English, and then all of you, you can read together in this verse. အဝဲကဖးလၢကီၢ်လၤဝါလီၤ. Your word is a lamp to my feet and a light to my path. ခဲနံၣ်န့ၣ် ပဖးလၢကၠီၣ်တဲၣ်ဒီး ဖးလၢကၠီၣ်တဲၣ်တဘျီဃီလီၤ. สดุดี 119 ข้อ 105 เนาะ.